Okay ဒီပုၢ်ဒီဝဲၢ်နီၤ, ဟါလၢအဂ့ၤကိးဂၤဒဲး, အိၣ်ဆူၣ်အိၣ်ချ့ကိးဂၤဒဲးမ့ၢ်နီၤ. တနံၤညါဒီးအိၣ်ဘှံးဒီးဟဲပာ်လီၤန့ၢ်ကဒီးဒီပုၢ်ဒီဝဲၢ် တၢ်ဂ့ၢ်တၢ်ကျိၤတၢ်ကစီၣ်တစဲးဖိမ့ၢ်နီၤ. တၢ်ဂ့ၢ်တၢ်ကျိၤတၢ်ကစီၣ်ဒီး အဝဲတဘၣ်ထွဲဘၣ်ဃးဝဲဒၣ်ဒီးလၢ အဝဲကမျၢၢ်တကပၤဘၣ်. လီၤဆီဒၣ်တၢ်တၢ်ဂ့ၢ်တၢ်ကျိၤတခါလၢအဲၣ်ဒိးသ့ၣ်ညါဒီပုၢ်ဒီဝဲၢ်မ့ၢ်နီၤ, ခီဖျိလၢမီၤစိရိၤသုးတကပၤ အတၢ်အိၣ်သးတကပၤမ့ၢ်နီၤ, အဝဲသ့ၣ်တၢ်ဂ့ၢ်စံးဘၣ်စၢ်တခါ. ခီပညီခဲအံၤန့ၣ် တၢ်ဂ့ၢ်ခိၣ်တီဒုန့ၣ် ကမ့ၢ်ဝဲဒၣ်တၢ်ဂ့ၢ်တခါလၢဘၣ်တၢ်ကွဲးလီၤဝဲလၢတၢ်ကစီၣ်လၢခံသ့ၣ်တခါမ့ၢ်နီၤ. အဝဲမီၤစိရိၤအသုးလၢအမ့ၢ်ဝဲဒၣ် အောင်ဇေယျ ဒုးယၤရဲၣ်ကျဲၤ အစုဒုၣ်စုတီၤဖီလာ်အသုးဖိသ့ၣ်တဖၣ်န့ၣ် သူၣ်ဟးဂီၤသးဟးဂီၤအါထီၣ်ဝဲဒၣ်လံမ့ၢ်နီၤ. အခီပညီန့ၣ် အဝဲဒၣ်တၢ်ဂ့ၢ်တၢ်ကျိၤန့ၣ် ဘၣ်တၢ်ကွဲးလီၤဝဲဒၣ် တၢ်ဆၢကတီၢ်အိၣ်ဒၣ်ထဲတနၣ်ရံၣ်လီၤ. ဒီးအဝဲဒၣ်တၢ်ကစီၣ်န့ၣ်မ့ၢ်ဝဲဒၣ်ဝ့ၢ်တကူၣ် တၢ်ကစီၣ်ဖဲလါ March ထီၣ်ဝဲဒၣ် 2 သီအနံၤတနံၤ ကွဲးလီၤဝဲဒၣ်ဒ်မ့ၢ်နီၤ. လၢကညီကီၢ်တကပၤ 2 သီ လၢပဝဲဒၣ် ကီၢ်အမဲရကၤတကပၤဒီး မ့ၢ်ဒၣ်လါထီၣ် 1 သီဟါခီဒံးလီၤမ့ၢ်နီၤ. ဒီးတၢ်ဂ့ၢ်တၢ်ကျိၤန့ၣ် အဝဲပဒ်ညီနုၢ်အသိးလီၤ ဒီပုၢ်ဒီဝဲၢ်နီၤ, အဝဲမ့မ့ၢ်လၢကညီတၢ်ကစီၣ်တၢ်ဂ့ၢ်တၢ်ကျိၤလၢအဂၤသ့ၣ်တဖၣ်မ့ၢ်အိၣ်အီၤဒီး အါတက့ၢ်လၢယကွဲးကျိာ်ထံလၢကညီကျိာ် တၢ်တခါအံၤဒီးမ့ၢ်ဒၣ်ဟဲလၢပယီၤတၢ်ကစီၣ်အဃိဒီး သနာ်က့တလိၣ်ဘၣ်နီၤ, ယကဂုာ်ကျဲးစၢးရှဲပၠး ဒီပုၢ်ဒီဝဲၢ်လၢအဂ့ၤကတၢၢ်လီၤ. ယကဖးကယီကယီဘၣ်ဃးဝဲဒၣ်လၢမီၤစိရိၤတကပၤအတၢ်အိၣ်သးမ့ၢ်နီၤ. ဒီးတၢ်ဂ့ၢ်တၢ်ကျိၤခိၣ်တီန့ၣ် အကွဲးဝဲဒၣ်ဒ်လဲၣ်နီၤ, ကွဲးဝဲဒၣ်ဒ်အံၤမ့ၢ်နီၤ, မြဝတီမြို့သို့ ချီတက်ထိုးစစ်ဆင်နေသော အောင်ဇေယျစစ်ကြောင်းမှာ စစ်အရာရှိများက ရဲဘော်များကို အငတ်ထားပြီး အသေခံစစ်တိုက်ခိုင်းဟု ခလရ 94 မှာ အလင်းဝင်တပ်သား နိုင်လင်းထွန်း ပြောဆို မ့ၢ်နီၤ. ခီပညီန့ၣ် လၢမၠၣ်ဝတံၣ် တၢ်ကဟဲထီၣ်မၤန့ၢ်က့ၤဝဲဒၣ်မၠၣ်ဝတံၣ်ဝ့ၢ်အဂီၢ်န့ၣ် တဲဝဲဒၣ်မ့ၢ်နီၤ, ဒ်သိးမီၤစိရိၤသုးသ့ၣ်တဖၣ်ဟဲဆီလီၤက့ၤအသးကန့ၢ်အဂီၢ် မၠၣ်ဝတံၣ်အဂီၢ်န့ၣ် မီၤစိရိၤအသုးကျိၤလၢအမ့ၢ်ဝဲအဒုးယၤရဲၣ်ကျဲၤ လၢအမ့ၢ်ဝဲ ထံကီၢ်ပတီၢ် အောင်ဇေယျ ဒုးယၤရဲၣ်ကျဲၤ စုဒုၣ်စုတီၤအဖီလာ် သုးဖိသ့ၣ်တဖၣ်န့ၣ် ဘၣ်တၢ်ပာ်လီၤဒိအဝဲသ့ၣ် ဒီးတဲဝဲဒၣ် ဘၣ်တၢ်ပာ်လီၤဒိအဝဲသ့ၣ်တကးဘၣ်န့ၣ် တၢ်မၢတူၢ်သံအသးလၢတၢ်ဒုးပျီပူၤန့ၣ် မီၤစိရိၤသုးဖိလၢအမ့ၢ်ဝဲ အဝဲခီၣ်သုးရ့ၣ် 94 သုးဖိ နိုင်လင်းထွန်း လၢအဟဲပာ်လီၤတၢ်စုကဝဲၤတဂၤ ပာ်ဖျါထီၣ်ဝဲတၢ်ဂ့ၢ်တၢ်ကျိၤန့ၣ်လီၤ. ဒီးစံးဝဲဒၣ်ဒ်အံၤမ့ၢ်နီၤ, ကရင်ပြည်နယ် မြဝတီမြို့နယ်သို့ ထိုးစစ်ဆင်နေသော စစ်ကောင်စီ၏ အောင်ဇေယျစစ်ကြောင်းတွင် စစ်ကောင်စီအရာရှိများက အောက်ခြေရဲဘော်များကို ထမင်းချက်ပြုတ်စားသောက်ခွင့်မပေးဘဲ အငတ်ထားပြီး အသေခံစစ်တိုက်ခိုင်းနေကြောင်း ခလရ 94 မှာ အလင်းဝင်လာသည့် တပ်သား နိုင်လင်းထွန်းက ပြောဆိုသည်. လၢကညီကီၢ်စဲၣ်ဟီၣ်ကဝီၤ တၢ်လီၢ်လၢအမ့ၢ်ဝဲမၠၣ်ဝတံၣ်ဟီၣ်ကဝီၤတကပၤန့ၣ် မီၤစိရိၤအသုးဖိအသုးကျိၤလၢဟဲထီၣ်သ့ၣ်တဖၣ်လၢအမ့ၢ်ဝဲ အောင်ဇေယျ ဒုးယၤရဲၣ်ကျဲၤသုးဖိသ့ၣ်တဖၣ်အံၤ အဝဲသ့ၣ်မီၤစိရိၤသုးခိၣ်သုးနၢ်လၢတၢ်ဖီခိၣ်သ့ၣ်တဖၣ်န့ၣ် ဘၣ်ဃးဒီးသုးဖိလၢတၢ်ဖီလာ်တဖၣ်န့ၣ် လၢတၢ်ကဖီအီၣ်တ့ၤအီၣ် ဖီအီၣ်မ့ၤအဂီၢ်ဒၣ်လဲာ် တၢ်တဟ့ၣ်ဝဲဒၣ်အခွဲးဘၣ်ဒီး တၢ်ပာ်လီၤဒိဝဲသ့ၣ် တၢ်မၢဒုးတၢ်ခးတၢ်တုၤလၢပတီၢ်တမီၢ်န့ၣ်န့ၣ် တဲဝဲဒၣ်မ့ၢ်နီၤ, ခလရ 94 သုးဖိလၢဟဲလ့ဝ့ၤ ဟဲပာ်လီၤတၢ်စုကဝဲၤမ့ၢ်နီၤ, အဝဲသုးဖိ နိုင်လင်းထွန်း န့ၣ် စံးဝဲဒၣ်န့ၣ်လီၤ. ယမ့ၢ် မတ်လ 1 ရက်နေ့ ကရင်အမျိုးသားလွတ်မြောက်ရေးတပ်မတော် KNLA က ထုတ်ပြန်သည့် ရုပ်သံအင်တာဗျူးတွင် အောင်ဇေယျစစ်ကြောင်းမှာ အလင်းဝင်လာသည့် တပ်မ 55 လက်အောက်ခံ ခလရ 94 တပ်ရင်းမှာ တပ်သား နိုင်လင်းထွန်းက အထက်ပါအတိုင်း ပြောဆိုခဲ့ခြင်းဖြစ်ကြောင်း သိရှိရသည်. ဖဲမဟါက နီၢ်နီၢ်လၢပအိၣ်ဒီးတနံၤညါလီၤမ့ၢ်နီၤ, လၢအမ့ၢ်ဝဲဒၣ်လါ March ထီၣ်ဝဲဒၣ် 1 သီ 2025 နံၣ်န့ၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA တၢ်ပာ်ဖျါအပူၤ တၢ် interview ဝဲဒၣ်ဘၣ်ဃးဝဲဒၣ်ဒီး အဝဲဒၣ် အောင်ဇေယျ အသုးဖိလၢအဟဲပာ်လီၤတၢ်စုကဝဲၤလၢအမ့ၢ်ဝဲဒၣ် တပ်မ 55 စုဒုၣ်စုတီၤအဖီလာ် အဝဲ ခီၣ်သုးရ့ၣ် 94 သုးဖိ လၢအမ့ၢ်ဝဲ နိုင်လင်းထွန်း အံၤ တဲဖျါထီၣ်ဝဲတၢ်ဂ့ၢ်ဒ်လာ်အံၤအသိးန့ၣ်လီၤ. အဝဲစံးဝဲဒ်အံၤ, အလင်းဝင်လာတာက ကျွန်တော်တို့ကလည်း ငတ်ပြတ်နေပြီ။ ကျွန်တော်တို့ကို ကျွန်တော်တို့ စစ်တပ်မပါဘဲနဲ့ ဒါတွေခိုင်းတယ်။ ပြီးတော့ အစားအသောက်ပါ သူတို့ကတော့ စားနေသောက်နေပြီးတော့ ကျွန်တော်တို့က အငတ်ပြတ်ပြီးတော့ ရှေ့တန်းကနေတိုက် သူတို့ကတော့ စားသောက်ပြီး မင်းတို့သေချင်သေပေါ့ ပုံစံမျိုးနဲ့ ရဲဘော်တွေကို ချက်ပြီး ကျွေးတာမျိုး မရှိဘူး။ အဲဒါကြောင့်မို့ sorry မ့ၢ်နီၤ, အဲဒါကြောင့်မို့ မကြိုက်လို့ အလင်းဝင်လာတာ ရဲဘော်က ရဲဘော် သေနတ်ထမ်းပြီးတော့ တပ်ကြပ်ကြီး တပ်ကြပ် ဒုတပ်ကြပ် အစ ရဲဘော်ဆိုရင် မင်းက ရဲဘော် မင်းက ငါတို့နဲ့ မတူဘူး နေရာတကာ မတိုင်းနဲ့ ဆိုပြီးတော့ အလုပ်လုပ်တာ စားတာ သောက်တာ အစ တူတတ်ကြလို့ ဆိုရင် ရဲဘော်ကို တခြားဟင်းနဲ့ ကျွေးတယ် သူတို့က ဟင်းကောင်းနဲ့ စားတယ် ရဲဘော်တွေ ငတ်နေတဲ့ အချိန်ကျရင် သူတို့က သူတို့ဘာသာ ထမင်းချက်စားတယ် ရဲဘော်တွေ ချက်စားရတာ ပြောဆိုတာ ထိုးကြိတ်တာတွေ အဲ့ဒါမျိုး တွေ့ရှိတယ်ဟု ခလရ 94 မှ အလင်းဝင်လာသည့် တပ်သား နိုင်လင်းထွန်းက ပြောသည်နီၤ. အဝဲတဲဝဲဒၣ်ဒ်အံၤမ့ၢ်နီၤ သုးဖိလၢအဟဲပာ်လီၤတၢ်စုကဝဲၤတဂၤအံၤန့ၣ် တဲဝဲဒၣ် သးနီၢ်ကစၢ်ဒၣ်ဝဲသးတူၢ်ဘၣ်လဲၤခီဖျိဘၣ်လၢတၢ်သၣ်ဝံၤလီၤဒိပတီၢ်ဒၣ်ဝဲ တကးဘၣ်အမဲာ်ညါန့ၣ် တဲဝဲဒၣ်မ့ၢ်နီၤ တၢ်သၣ်ဝံၤလီၤဒိ ဒီးတၢ်မၤသ့ၣ်တဖၣ်အံၤ သးတအဲၣ်ဒိးမၤဘၣ် သးသူၣ်တအိၣ်သးတအိၣ်မၤဘၣ်အမဲာ်ညါဒီး တဲဝဲဒၣ် အမဲာ်ညါန့ၣ်သးဘၣ်မၤ ဒီးဖဲန့ၣ်အဆၢကတီၢ်ခါန့ၣ် တဲဝဲဒၣ် ဘၣ်ဃးလၢတၢ်အီၣ်တၢ်အီတကပၤနာ်က့ အဝဲသ့ၣ်ခိၣ်နၢ်တကပၤန့ၣ် အီၣ်အီလၢဝံၣ်ဝံၣ်ဆၢဆၢ ဝံၤဒီးမ့မ့ၢ်လၢပဝဲဒၣ်သုးဖိသ့ၣ်တဖၣ်န့ၣ် ဘၣ်တၢ်ပာ်လီၤဒိဝဲန့ၣ်လီၤ. ဒီးတၢ်ဆှၢဝဲဆူတၢ်မဲာ်ညါလီၤ. ဒီးမၢပဒုးတၢ်လဲၤလိၤလီၤ. အဝဲသ့ၣ် တမ့ၢ်လၢကတဲပှၤလၢအံၤ အီၣ်အီဝံၤမးဒီး အဝဲဂံၢ်ထီၣ်ဘါထီၣ်မးလဲၤဒုးတၢ်ဒ်န့ၣ်တမ့ၢ်ဘၣ် တဲဝဲဒၣ်မ့ၢ်နီၤ. သုးဖိသ့ၣ်တဖၣ်န့ၣ် တဲဝဲဒၣ် ဘၣ်ဃးဝဲဒၣ်လၢမ့ၢ်နီၤ အဝဲပသုးဖိသ့ၣ်တဖၣ်န့ၣ် ပှၤတမၤန့ၢ်ဝဲဒ်န့ၣ်ဘၣ်. လၢတၢ်ဂ့ၢ်ဝဲအံၤအဃိ သးကွၢ်ဒီးသးတစဲးဘၣ်အဃိန့ၣ် သးဟဲနုာ်လီၤပာ်လီၤတၢ်စုကဝဲၤလၢအံၤတပၤန့ၣ်လီၤ. သုးဖိတပၤမ့ၢ်ဂ့ၤ တဲဝဲဒၣ်မ့ၢ်နီၤ လီၤဆီဒၣ်တၢ် သုးသရၣ်သၢပျ့ ခံပျ့ တပျ့ ဒီးသုးဖိအပတီၢ်န့ၣ် ပှၤခွဲးဖးနီၤဖးဝဲဒၣ်ဒ်လီၤ တဲဝဲဒၣ်. ဒ်န့ၣ်အသိးစ့ၢ်ကီး ဖဲအဝဲသ့ၣ်ဒုးအီၣ်တၢ်အီၣ်န့ၣ် အဝဲသ့ၣ်တဲဝဲလၢ နသုအံၤသုထိၣ်သတြီၤသးဒီးပှၤတသ့ဘၣ်, သုမ့ၢ်သုးဖိလီၤ. လၢတၢ်လီၢ်တပူၤလၢ်လၢ်ဒၣ်လဲာ်န့ၣ် သုထိၣ်သတြီၤဒီးပှၤတသ့ဘၣ်. ဒီးကသူသ့ၣ်တဖၣ်န့ၣ် ဒုးအါတက့ၢ်ဒုးအီၣ်ဝဲဒၣ်လၢ ဒ်သိး အဝဲဒၣ်သရၣ်ပတီၢ် တုၤဖဲသရၣ်ခံပျ့ပတီၢ်ဒုးဒုးအီၣ်ဝဲ, မ့မ့ၢ်လၢပဝဲဒၣ်သုးဖိယိယိတဖၣ်န့ၣ်ဒုး ပှၤတဒုးအီၣ်ဘၣ်တၢ်နီတမံၤဘၣ်. ပကစၢ်ဘၣ်ဃုအီၣ်ဒီးဖီတ့ၤအီၣ်လီၤ. ပဖီတ့ၤအီၣ်လံမးန့ၣ် အဝဲသ့ၣ်တဘၣ်အသးဘၣ်န့ၣ် တဲဝဲဒၣ် မၤဒၢၣ်ဝဲထိဝဲအိၣ်ဝဲစ့ၢ်ကီးအဃိ လၢတၢ်ဂ့ၢ်ဝဲအံၤအဖီခိၣ်န့ၣ် တၢ်တူၢ်တပှဲၤလၢၤဘၣ်အဃိဒီး သးထံၣ်ဘၣ်ဒီးသးဟဲပာ်လီၤက့ၤတၢ်စုကဝဲၤလၢအံၤန့ၣ် ခီၣ်သုးရ့ၣ် 94 သုးဖိလၢအဟဲလ့ဝ့ၤ နၤလံထိန့ၣ် တဲဝဲဒၣ်န့ၣ်လီၤ. တဲဝဲဒၣ်မ့ၢ်နီၤ ဒီးစဲးကွဲးကဒီးဝဲဒၣ်ဒ်အံၤမ့ၢ်နီၤ, အောင်ဇေယျစစ်ကြောင်းတွင် ကျန်ရှိနေသော လူအများစုသည် စိတ်ဓာတ်ပျက်နေပြီ။ စစ်တိုက်ချင်စိတ် မရှိတော့ဘဲ လက်နက်ချပြီး အလင်းဝင်ရန် စစ်ပြေးပြန်နေကြောင်း၊ သို့သော် အထက်အရာရှိများက အလင်းရန် ပြုလုပ်ခြင်းနှင့် ထွက်ပြေးခြင်းများ ပြုလုပ်ပါက ပစ်ခတ်မည်ဟု ခြိမ်းခြောက်ထားကြောင်း၊ တိုက်ပွဲအတွင်းတွင်လည်း အောက်ခြေရဲဘော်များကို နောက်ပြန်မလှည့်ခိုင်းဘဲ အသေခံတိုက်ခိုက်ခိုင်းကြောင်း၊ အောက်ခြေရဲဘော်များကိုလည်း လက်နက်ချအလင်းဝင်ပါက တော်လှန်ရေးတပ်ဖွဲ့က သတ်ဖြတ်မည်ဟု ဝါဒဖြန့်ထားမှုနှင့် လုပ်ဆောင်နေကြောင်း သိရှိရသည်. ဒ်န့ၣ်အသိးစ့ၢ်ကီး တဲဝဲဒၣ်မ့ၢ်နီၤ အောင်ဇေယျသုးကျိၤ အသုးဖိလၢဟဲထီၣ်တဖၣ်အံၤမ့ၢ်နီၤ အိၣ်တီၢ်တဖၣ်န့ၣ်စ့ၢ်ကီးန့ၣ် သူၣ်ဟးဂီၤသးဟးဂီၤဒိၣ်မးလီၤ တဲဝဲဒၣ်မ့ၢ်နီၤ. သးဘၣ်ဒိဖးဒိၣ်ညါ တဲဝဲဒၣ် တကပၤတခီဒုန့ၣ် တဲဝဲဒၣ်မ့ၢ်နီၤ မ့ၢ်အဝဲအါတက့ၢ်လၢဃုကျဲလၢကစံၣ်ဖျိးဒီးကဟဲပာ်လီၤတၢ်စုကဝဲၤ ဒီးကဃ့ၢ်ဖျိးဒ်န့ၣ်အိၣ်စ့ၢ်ကီးလီၤ. တကပၤတခီဒုန့ၣ် လၢသုးခိၣ်သုးနၢ်လၢပှၤလၢ ခီပညီ အဝဲတၢ်လၢသုးတဒူၣ်တဒူၣ်အဘၢၣ်စၢၤန့ၣ် ပှၤတဘၣ်ပူၤဂၤပူၤဂၤန့ၣ် အိၣ်ဒီးအဝဲပှၤမၠီန့ၢ်အဝဲသ့ၣ် ပှၤအဲၣ်လီၤဆီဝဲသ့ၣ်ဒ်န့ၣ်အိၣ်မ့ၢ်နီၤ ဟးကွၢ်ဃုာ်တၢ်ဒ်န့ၣ်အိၣ်စ့ၢ်ကီး. အဃိသတးဒီးလၢမီၤစိရိၤအခိၣ်အနၢ်သုးအဒူၣ်ဖိထၢဖိအကျါ လၢတၢ်ဒုးပျီပူၤကဒဲဒဲဒၣ်လဲာ်န့ၣ် တဲဝဲဒၣ်မ့ၢ်နီၤ တဲပျံၤတဲဖုးဝဲသုးဖိလၢတၢ်ဖီလာ်သ့ၣ်တဖၣ်လၢတဲဝဲဒၣ်လၢ နသုမ့ၢ်စံၣ်ဖျိး ဒီးနသုမ့ၢ်ဃ့ၢ်ဖျိးန့ၣ် အဝဲပကခးသံနသု, မ့ၢ်ထံၣ်ချုးသုပခးသံနသု, တကးဒံးဘၣ်အမဲာ်ညါန့ၣ် တၢ်ဒုးကတီၢ်ဒၣ်လဲာ်န့ၣ် တဲဝဲဒၣ်မ့ၢ်နီၤ အဝဲဖဲတၢ်ထီၣ်ခးတၢ်တဘျီလၢ်လၢ်န့ၣ် သုးဖိသ့ၣ်တဖၣ်န့ၣ် မ့ၢ်ဂုာ်လီၤက့ၤအလီၢ်ခံန့ၣ် အဝဲသ့ၣ်ခးသံက့ၤဝဲအိၣ်ဝဲဒၣ်စ့ၢ်ကီး, ဒီးလၢတၢ်ဂ့ၢ်ဝဲအံၤအဖီခိၣ်န့ၣ် သုးဖိလၢတၢ်ဖီလာ်တဖၣ်န့ၣ် တဲဝဲဒၣ် သုမ့ၢ်လဲၤပာ်လီၤတၢ်စုကဝဲၤလၢ ပှၤတၢ်ပၢၢ်ဆၢသုးကရူၢ်အစုပူၤဒၣ်လဲာ်န့ၣ် ပှၤတၢ်ပၢၢ်ဆၢသုးတဖၣ်န့ၣ် ကမၤသံနသုခဲလၢာ်န့ၣ် တဲပျံၤတဲဖုးဝဲဒ်န့ၣ်အိၣ်ဝဲဒၣ်န့ၣ်လီၤ. တဲဝဲဒၣ်မ့ၢ်နီၤ အလင်းဝင်လာသော တပ်သား နိုင်လင်းထွန်းသည် အကြမ်းဖက်စစ်ကောင်စီ ပြန်လည်တိုက်ခိုက်သွားမည်ဖြစ်ပြီး အကြမ်းဖက်စစ်တပ်၏ စစ်တမ်းတွင် ဒေသခံတိုက်ခိုက်သော စစ်မှုထမ်းတပ်သားသစ်အဖြစ် စုဆောင်းခြင်းမခံဘဲ တော်လှန်ရေးတပ်ဖွဲ့များ အမြန်ဆုံးပူးပေါင်း ကြရန် တိုက်တွန်းပြောဆိုထားသည် မီၤစိရိၤသုးဖိလၢအမ့ၢ်ဝဲဒၣ် ဟဲပာ်လီၤတၢ်စုကဝဲၤလၢအမ့ၢ်ဝဲ နၢၤလ့ထိန့ၣ် အဝဲတဲဝဲဒၣ်ဒ်မ့ၢ်နီၤ အဝဲအိၣ်ဒီးတၢ်ပာ်သူၣ်ပာ်သးလၢအဝဲဟဲပာ်လီၤတၢ်စုကဝဲၤဝံၤန့ၣ် အဝဲကက့ၤဒုးကဒါက့ၤဝဲဒၣ်သုးမီၤစိရိၤသ့ၣ်တဖၣ်အံၤလီၤ. ကက့ၤဒုးကဒါက့ၤဝဲဒၣ် အဝဲသးတမံဝဲဘၣ်. ဒီးအဲၣ်ဒိးတဲဝဲဒၣ်ဒ်အံၤမ့ၢ် တဲဝဲဒၣ်ဘၣ်ဃးလၢမီၤစိရိၤတဖုအံၤ အဝဲဟဲလၢတၢ်မဲာ်ညါ ဒီးမၤဟးမၤတၢ်ဟးမၢလီၤတၢ်လၢတဘၣ်လီၢ်ဘၣ်စးဒီးဟးမၤသံမၤဝီတၢ်သ့ၣ်တဖၣ် ဒီးဟးဖီၣ်ဝဲသဝီဖိ ဟးဖီၣ်ဝဲဒၣ် ကမျၢၢ်သ့ၣ်တဖၣ်ဒီးဟးပာ်ဖှိၣ်ဒီးမၢဝဲ မၢဆူၣ်န့ၢ်ဝဲလၢကဲသုး ဒီးလၢတၢ်ဂ့ၢ်ဝဲအံၤအဖီခိၣ်န့ၣ် ပှၤသ့ၣ်တဖၣ်လၢသုအိၣ်တီၢ်န့ၣ် မ်နသုကဟဲပာ်ဖှိၣ်မၤသကိးက့ၤတၢ်ဒီးပှၤတၢ်ပၢၢ်ဆၢဖိအသုးသ့ၣ်တဖၣ်လၢအဆိအချ့န့ၣ် အဝဲဟ့ၣ်သဆၣ်ထီၣ်ဝဲစ့ၢ်ကီးန့ၣ်လီၤ. ဒီးလီၢ်ခံကတၢၢ်န့ၣ် အဝဲစံးဝဲဒ်လဲၣ်, ကျွန်တော် စစ်ကောင်စီကို ပြန်ပြီးတော်လှန်မယ်ဆိုတာက ကျွန်တော် တော်တော်ကြီး စိတ်နာခဲ့လို့ပါ။ တချို့ ကျွန်တော် ညီအစ်ကိုတွေ သူတို့ဘာသာနေကြတဲ့ မရဘူး။ သူတို့ခိုင်းတဲ့အတိုင်း မလုပ်ရင် ထိုးကြိတ်တယ်။ ဘာမှဆိုင်တဲ့ sorry ဘာမှမဆိုင်တဲ့ ပြည်သူလူထုကိုလည်း ညဘက်ထွက်ရင် ပေါ်တာဆွဲ သေဒဏ်လေး 4 လ 5 လလောက်နဲ့ ရှစ်တန်းကို အတင်းပို့ ဘာမှအတွေ့အကြုံမရှိတဲ့ ကလေးတွေ ရှစ်တန်းပို့ သူတို့က နောက်မှာ အထိုင်က နေတယ်။ အဲ့ဒါကတွေ မကြိုက်လို့ ဖြစ်နိုင်ရင်တော့ စစ်မှုထမ်း မဝင်စေချင်ဘူး။ ဒီထဲဝင်မယ် စစ်ကောင်စီကို တော်လှန်မယ် ကိုယ့်ညီအစ်ကို အဖွဲ့အစည်းတွေထဲမှာ ပြန်ပြီး ဝင်စေချင်တယ်။ ဒီကို ဝင်လာ ငယ်ငယ် ဝင်လာ sorry ဒီကို ဝင်လာလိုက် ငတ်ငတ်ပြတ်ပြတ် ထားမယ်။ ပြီးတော့ ရှစ်တန်းပို့မယ်။ သေရင်သေပါစေ ပုံစံမျိုးနဲ့ သူတို့ကတော့ နောက်ကနေ ခုံပေါ်မှာထိုင်ပြီး ခိုင်းနေမှာ အဲ့ဒါကြောင့် ဝင်လာမယ်ဆိုရင်တော့ မဝင်ကြပါနဲ့ တိုက်တွန်းချင်တယ်ဟု အလင်းဝင်လာသည့် တပ်သား နိုင်လင်းထွန်းက ဆက်လက်ပြောဆိုသည်။ လီၢ်ခံကတၢၢ်န့ၣ် အဝဲတဲဝဲဒၣ်ဒ်အံၤမ့ၢ်နီၤ, တဲဝဲဒၣ်ဘၣ်မနုၤဃိလၢသးဘၣ်က့ၤပၢၢ်ဆၢကဒါက့ၤသုးမီၤစိရိၤ သးဘၣ်သးဒုး သးသးဆါဖးဒိၣ်ညါ တဲဝဲဒၣ်မ့ၢ်နီၤ. အဝဲဒၣ် ဒီပုၢ်ဒီဝဲၢ်လၢတနီၤလၢအိၣ်လီၤတဲာ်သ့ၣ်တဖၣ်န့ၣ် တဲဝဲဒၣ်မ့ၢ်နီၤ, တၢ်အဲၣ်ဒိးတဲဒ်အံၤမ့ၢ်နီၤ, အိၣ်အဝဲသ့ၣ်တနီၤအိၣ်ဒၣ်တၢ်အကျိၤအကျဲန့ၣ် သုအိၣ်ဒၣ်သုအိၣ်လၢသုးမီၤစိရိၤအကျါဒ်န့ၣ် သုအိၣ်တသ့ဘၣ်. ဘၣ်မနုၤဃိလဲၣ် ဖဲမီၤစိရိၤသုးသ့ၣ်တဖၣ်ကမၢနသုဒီးသုကဘၣ်မၤလီၤ တဲဝဲဒၣ်. ပှၤလၢတဘၣ်ထွဲဘၣ်ဃးဒီးတၢ်နီတမံၤ ထံဖိကီၢ်ဖိကမျၢၢ်သ့ၣ်တဖၣ်စ့ၢ်ကီး အိၣ်ဒၣ်တၢ်လၢဒူသဝီဒၣ်ဟးလၢမုၢ်နၤမုၢ်ဆါန့ၣ် အဝဲသ့ၣ်လူၤဖီၣ်ဝဲ ဟ့ၣ်ဝဲတၢ်သိၣ်လိ 3 လါ 4 လါ 5 လါဝံၤ တၢ်လဲၤခီဖျိတအိၣ်နီတမံၤဘၣ်ဒီး ဆှၢန့ၢ်ဆူၣ်ဝဲဒၣ်ဘၣ်ဟဲထီၣ်လၢတၢ်မဲာ်ညါလီၤ. လၢတၢ်န့ၣ်အဃိနီၤ အဝဲသ့ၣ်နာ်က့အိၣ်လၢတၢ်လီၢ်ခံဒီးစဲးအသးလီၤ. လၢတၢ်ဂ့ၢ်ဝဲအံၤအဃိန့ၣ် ယတစဲးစ့ၢ်ကီးဘၣ်. ဒီးမ့ၢ်နီၢ်နီၢ်တခီန့ၣ် သုမ့ၢ် ပှၤမ့ၢ်ဖီၣ်သုလၢကဘၣ်လဲၤကဲသုးန့ၣ် လ့ၤတက့ၤတဘၣ်နုာ်တဂ့ၤ. သုမ့ၢ်ဘၣ်သးလဲၤနုာ်လီၤကဲသုးလၢမီၤစိရိၤတူၢ်တူၢ်န့ၣ် ဟဲမၤသကိးတၢ်ဒီး တၢ်ပၢၢ်ဆၢသုးလၢသု အဝဲ ပကတဲလဲၣ် သုဘူးသုတံၢ်မ့ၢ်နီၤ ခီပညီပာ်ဒ်သိးပုၢ်ဒ်သိးဝဲၢ်လၢအမၤတၢ်ပၢၢ်ဆၢတဖၣ်အံၤဝံၤမးဒီး ဟဲမၤတၢ်ပၢၢ်ဆၢမးန့ၣ် ဒုးတၢ်န့ၣ်လီၤ တဲဝဲဒၣ်. ဘၣ်မနုၤအဃိလဲၣ် နသုလဲၤမ့ၢ်လဲၤနုာ်လီၤဝဲဒၣ်လၢမီၤစိရိၤအသုးန့ၣ် ပှၤကပာ်လီၤဒိနသု မ့ၢ်ဝံၤဒီး ပှၤကဆှၢသုလၢတၢ်မဲာ်ညါ မ့ၢ်ဝံၤဒီးသုမ့ၢ်သံဒီးသံဒၣ်ဝဲ ပှၤဝဲဒၣ်ပှၤကအိၣ်လၢလီၢ်ခံ ဒီးပှၤကဆ့ၣ်နီၤကွၢ်သုဒ်န့ၣ်လီၤန့ၣ် လၢတၢ်ဂ့ၢ်ဝဲအံၤအဖီခိၣ်အဃိ မ်နသုတနုာ်လီၤလၢမီၤစိရိၤသုးတဂ့ၤန့ၣ် အဲၣ်ဒိးဟ့ၣ်သဆၣ်ထီၣ်ဒီပုၢ်ဒီဝဲၢ်လၢအိၣ်လီၤတဲာ်သ့ၣ်တဖၣ်န့ၣ် အဝဲဒၣ်သုးဖိလၢအမ့ၢ်ဝဲ နၢ်လ့ထိန့ၣ် အဝဲပာ်ဖျါဝဲဒၣ်လၢလီၢ်ခံကတၢၢ်ဒ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်သုးမီၤစိရိၤတကပၤအတၢ်တူၢ်ဘၣ်မ့ၢ်နီၤ. ဒ်လဲၣ်ဒ်လဲၣ်တုၤလဲၣ်တုၤလီၤဒီး ပတယာ်တဘၣ်ဘၣ်. ပာ်ဖျါဝဲဒ်န့ၣ်ဒီး ကွဲးဖျါဝဲဒ်ဒီး တဲပၠးဝဲဒီပုၢ်ဒီဝဲၢ်ဒ်န့ၣ်လီၤ. Okay ဒီပုၢ်ဒီဝဲၢ်နီၤ လၢတၢ်ကတိၤအဖီခိၣ် တၢ်စံးတၢ်ကစီၣ်အဖီခိၣ်ဒီး မ့ၢ်တဘၣ်လီၢ်ဘၣ်စးဒီးဃ့ကညးဒီပုၢ်ဒီဝဲၢ်ကိးဂၤဒဲးမ့ၢ်နီၤ. မ့ၢ်တလဲၤဘျုးကစီ တၢ်ဘျုးကိးဂၤဒဲး ဒီပုၢ်ဒီဝဲၢ် မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုကဖံးကမၤသုထီဘိန့ၣ် မ့ၢ်တၢ်ဆၢဂ့ၤသုဂၤန့ၣ်လီၤ. ဟါလၢကိးဂၤဒဲး တၢ်ဘျုး.